ကဲ ဂီၤနံၤဟါနၤလၢ အိၣ်ဆူၣ်အိၣ်ချ့ကိးဂၤဒဲး တနံၤညါ ယကတဲဘၣ်ဃးတၢ်ဂ့ၢ်ဖုၣ်ကိာ်တခါ ယတူၢ်န့ၢ်ဘၣ်နီၤ. ပှၤအိၣ်တဂၤအံၤ ယသ့ၣ်ညါမံၤ အတၢ်ဂီၤအိၣ်, Facebook မံၤအိၣ်, Facebook န့ၣ် တဂ့ၤတဖျၢၣ်ဘၣ်. ဘၣ်ဆၣ်သနာ်က့န့ၣ် ယတူၢ်တန့ၢ်ဘၣ်လၢအတ့ထီၣ် Instagram နီၤ, ပှၤလဲၣ် တ့ထီၣ် Instagram န့ၣ် ကွဲးလီၤလၢယမံၤ, ကွဲးလီၤလၢယမံၤယသၣ်, တီၢ်လီၤယတၢ်ဂီၤ, တမူတကိးတၢ်ဂီၤ, ဝဲဟးတဲအါလၢၤဘၣ်ညီန့ၣ် နဖိသၣ်ခွါအိၣ်ဧါ, နဖိသၣ်မုၣ်အိၣ်ဧါ ဟးကးညီ, ပလီၢ်သးနီၤ. နမ့ၢ်အဲၣ်ဒိးနမံၤဒိ YouTube န့ၣ် ယကတီၢ်လီၤနီၤဝဲဒၣ်ဘၣ်နီတမံၤဘၣ်, နဝဲ သ့ၣ်ညါ, ကျၢၤနီတမံၤဘၣ် ယတကိးမးတကျၢၤဘၣ်အံၤကွၢ်, ကျၢၤဘၣ်, ပလီၢ်သးနီၤ ယတဲနၤ, ယတၢ်ကမၣ်မ့ၢ်အိၣ်ဒီးနၤ, နၤန့ၣ် ဟဲတဲယၤ ဟဲဆိၣ်ယၤ, ယတၢ်ကမၣ်မ့ၢ်တအိၣ်ဘၣ် နမ့ၢ်အဲၣ်ဒိးမၤယၤ နမၤဘူၣ်, နပာ်သးလၢ မၤဘူၣ်တူၢ်ဘူၣ်န့ၣ် တီၢ်လီၤနတၢ်ဂီၤ ကွဲးလီၤနမံၤ, ဟးဆိၣ်ဝဲညီ ဘၣ်နီတမံၤဘၣ်. နတီၢ်လီၤနတၢ်ဂီၤ နကွဲးနမံၤ နဆိၣ်ယၤ, နကွဲးယမံၤ နတီၢ်လီၤယတၢ်ဂီၤ နဆိၣ်ဟးဆိၣ်ဝဲဂၤန့ၣ်, ဟးတဲဝဲညီနီၤ, အဝဲတဲ ဟးတဲဝဲညီအိၣ်တဂၤအံၤ, တဲဝဲညီ, ယသးဝံၣ်လၢနထံၣ်ယၤဝဲအိၣ်လီၤသး, ယၤန့ၣ်လွဲထူဝဲဒၣ်, ဆိကမိၣ်ပလီၢ်သးနီၤ, ဝဲကိးလၢမံၤနီၤ ပလီၢ်သးကဲမး ဝံၤလီၤဟးတဲဝဲညီ ဟးဆိၣ်ဝဲညီနီၤ, သမူသကိးတကျၢၤဘၣ်ဒီဒူၣ် ဆိကမိၣ်အံၤ, တီၢ်တၢ်ဂီၤ, ယတကိးလၢတကျၢၤဘၣ်အံၤ, ပှၤ, ကျၢၤဘၣ်, ဒ့မုၣ် ယဒ့မုၣ်သ့ၣ်တကျၢၤအံၤဘၣ်, KTLA ဖံးကွဲး ကျၢၤနီၣ်ဘၣ် ကျၢၤနီၣ်ဘၣ် ဘၣ်သ့ၣ်ညါကျၢၤနီၣ်ဘၣ်, နာ်က့အဝဲသ့ၣ်ထံၣ်ဝဲလၢ story ဝံၤတီၢ်လီၤမး, သနာ်က့န့ၣ် တီၢ်တခါန့ၣ် တၢ်ဂီၤဟးတတီၢ်လီၤဘၣ်, ခဲခဲလီၤတီၢ်လီၤမးကီၢ်လီၤ, OK, ယၤ, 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 ကျၢၤနီၣ်မံၤဘၣ်, ပလီၢ်သးမးနီၤ, တၢ်လၢသုမၤတခါန့ၣ်, သုမၤဘူၣ်သုတူၢ်မ့ၢ်တဘူၣ်ဘၣ်န့ၣ် တလိၣ်ဟးမၤန့ၣ်ဘၣ်, ယတၢ်ကမၣ်မ့ၢ်အိၣ်န့ၣ် ဟဲမၤသံယၤ ဘၣ်နီတမံၤဘၣ်, နသးမ့ၢ်တမုာ်ဘၣ်န့ၣ် တၢ်သံပတီၢ်န့ၣ် ယခိးနခိၣ်ဒၣ်ဝဲဘၣ်နီတမံၤဘၣ်. သုဆိကမိၣ်, ဘၣ်သ့ၣ်ကတ့ထီၣ်ဝဲလၢသီတဖျၢၣ်ဧါနီၤ, အကနုာ်လီၤခီဟးတ့လၢသီဖျၢၣ်လံ ဟဲတဲဒၣ် ဟဲကးဒၣ်, You have girlfriend, okay, fuck, နတဲနဟးကးဝဲညီတၢ်နီၤအံၤ, အနုာ်လီၤခီအါမးနီၤ ဝဲရဲ ဘၣ်ပလီၢ်သးနီၤ, အနုာ်လီၤခီအါမးနီၤ အဃိန့ၣ် တဲသုမးနီၤ ခဲကနံၣ်သုဘၣ်ပလီၢ်သးနီၤ နုာ်လီၤဖဲသုခီနီၤ, မ့တမ့ၢ်တခီန့ၣ် အတနုာ်လီၤအတခီဘၣ်ဘျီန့ၣ် အဝဲတ့ထီၣ်ဝဲတၢ်ဂီၤနီၤ, လီၤဆီဒၣ်ပှၤလၢ သူၣ်ဝံၣ်သးဆၢတၢ်, ပှၤလၢဒိတၢ်ဂီၤမူ, မၤတၢ်လီၤနံၤဂ့ၤ TikTok ပိာ်, ပိာ်ဒီး Instagram ပိာ်သ့ၣ်တဖၣ်န့ၣ် ပလီၢ်သးမးနီၤ, ပှၤတဂၤန့ၣ် မၤကရီမုာ်မးနီၤ, ယပလီၢ်သုမး မ့ၢ်ယတဲပလီၢ်သုန့ၣ် သုမ့ၢ်ပလီၢ်တဂ့ၤနီၤ, ယၤယဘၣ်လံအဃိန့ၣ် ယတဲသုနီၤ, OK, ဟးဆိၣ်ဘၣ်ညီန့ၣ် ယတဆိၣ်ဘၣ် ယဆိကမိၣ်လၢယၤအဃိန့ၣ် ယဟဲတဲ ဒီပုၢ်ဝဲၢ်ခွါတဂၤအံၤ, ယဆၢန့ၢ်အီၤတၢ်ကလုၢ်မး, အဝဲတဲဒၣ်, ယတဲအီၤ bro, တမ့ၢ်ယၤဘၣ် ပှၤလဲၤတဲဒၣ်နၤမုၢ်ကၢတဂၤန့ၣ် ယကနၣ်လၢအဝဲကစံးဆၢယၤလဲၣ်ကွၢ်နီၤ. တမ့ၢ်နီၤ bro, ဆိသးလၢနၤဒီး အဝဲဟဲကးယၤ, နထံၣ်ယ YouTube channel ယၤဝဲကး ယတၢ်သးဝံၣ်ဝဲကး, ယဆိသးလၢနၤဒီး bro. နထံၣ်ယ YouTube channel ယၤ, ဝဲကးနကွဲးနဒံး, OK, လၢတၢ်ကလုၢ်လၢခံလၢ တဲယလဲၣ်နၤ, ယဆၢန့ၢ်သကိးမး, ထဲ message နၤစၢၤခဲလၢာ်လီၤ အံၤ, အထဲ message လၢဒီပုၢ်ဝဲၢ်ခွါတဂၤအံၤဒံး, ထဲ message, ကွဲးလီၤဝဲတၢ်ဂ့ၢ်အကျိၤခဲလၢာ်လီၤဒံး, အဃိန့ၣ် ပလီၢ်သုသးမးတမူတကိးလၢသုမံၤဒိၣ်သၣ်ဒိၣ်ထီၣ်တစဲးလၢန့ၣ်, နဝဲ အထဲ message ယၤဒီး တၢ်ဂၤဒီးအထဲ message န့ၣ် တၢ်တဂၤအံၤလီၤထဲသး message န့ၣ် သးကးအိၣ်တၢ်လီၢ်တတဲသးလၢၤဘၣ်, OK, န ယလဲၤကးတၢ်လီၢ်မး ယကးတၢ်လီၢ်ဖဲလဲၣ် အိၣ်တဲတဲယၤဒီး အဃိန့ၣ် သုမ့ၢ်ထံၣ် like share မ့ၢ်အါ, သုဘၣ်ပလီၢ်သးလီၤဝဲ ကတ့တီၢ်မုာ်, အတၢ်ဘီၣ်သ့ၣ်တဖၣ်နီၤ ပလီၢ်သုသးအံၤ, အကနုာ်လီၤမၤကိၣ်တံၢ်သုခီ, လၢပူၤကွံာ်မဟါကတနံၣ်ဟါန့ၣ်နီၤ, မီၤစူၤအူဂၤမ့ၢ်မတၤလဲၣ် တၢ်မုၢ်ဂၤန့ၣ် ဘၣ်ကဲက့လီၤနီၤ, အသ့ၣ်, ပှၤတီၢ်လီၤအဂီၤ ပှၤတ့ထီၣ်အမံၤဟါ လီၤဒီးပှၤဆိၣ်ဟးဆိၣ်ဝဲညီ ဟးတဲဝဲညီ, လၢခံလီၤန့ၣ် အဲၣ်လီၤဆိက့ပာ်ဖျါနီၤ, အဃိန့ၣ် ယၤသ့ၣ်အီၤပာ်ဖျါမး, အဃိန့ၣ် ပှၤညီသ့ၣ်တဖၣ်န့ၣ် ပလီၢ်သုသးမးနီၤ, ပှၤမၤတၢ်ယအိၣ်အံၤနီၤ အပှၤကလုာ်ဘၣ်ကီဘၣ်ခဲတထံၣ်ဘၣ်, အိၣ်လၢပှၤထံဖိကီၢ်ဖိန့ၣ် အိၣ်မ့ၢ်ဂ့ၤမးနီၤ, အိၣ်မ့ၢ်သ့, မ့ၢ်ပာ်သးမၤဘူၣ်တူၢ်ဘူၣ်န့ၣ်မၤ ကွဲးလၢကစၢ်မံၤ ကွဲးကစၢ်သၣ် တီၢ်လီၤကစၢ်တၢ်ဂီၤ ခါတံၢ်လီၤ. မ့ၢ်ပာ်လီၤသးပှၤမုၢ်စ့စ့န့ၣ် တီၢ်လီၤကစၢ်တၢ်ဂီၤ တီၢ်လီၤကစၢ်မံၤ, မ့ၢ်ပာ်လီၤသးပိာ်ခွါစ့စ့န့ၣ် မၤဘူၣ်တူၢ်ဘူၣ်, ပ ပှၤမုၣ်ဝ့ၢ်ပိာ်ခွါန့ၣ် မၤဘူၣ်တူၢ်န့ၣ် တီၢ်ထံကၢ် ဘၣ်နီတမံၤဘၣ်, သ့ၣ်ဟါမၢ်ပှၤကညီအံၤန့ၣ် ဘၣ်ဒိလၢပှၤဂၤမးနီၤ, ဒိသူၣ်ဒိသး, မ့ၢ်ဖိဟဲက့ၤဘၣ်သ့ၣ်တကျဲယွၤအံၤကွၢ်တၢ်မးနီၤ. ပှၤခံကျဲအံၤဘၣ်နီၤ, ပှၤခံသ့ၣ်တကျဲအံၤဘၣ်အဃိန့ၣ် ပလီၢ်သးအီၤတဂၤန့ၣ် သ့ၣ်ညါအီၤနာ်က့န့ၣ် ယအဲၣ်ဒိးတဲဘၣ်နီၤ. ပကျဲဘၣ်မ့ၢ်ညါနီၤ တီၢ်လီၤထီၣ် တၢ်ဂီၤသ့ၣ်တဖၣ်အံၤ ပျဲညါပူၤကွံာ်ယဲ ပလဲၤဒိတၢ်မူလၢပဒိတွဲလီၤဒီး ယတီၢ်လီၤထံၣ်ဧါ ဝဲလဲၤဟံးန့ၢ်ဝဲဒၣ်မးန့ၣ်. အိၣ်မူယဲတဂ့ၤမး ယဃ့ကညးသုနီၤ, သုအိၣ်ဘၣ်ထံအကီၢ်, သုသ့ထီၣ်ကိးလီၤဝါဖိတဖျၢၣ်ခံဖျၢၣ်, သုပာ်လီၤသး, သုဒ်သိး အထီၣ်လၢမုၢ်ပူၤလါပူၤတုၤသိး, သုထီၣ်မ့ၢ်တုၤ သုထီၣ်မ့ၢ်ဘၣ် သုထီၣ်မ့ၢ်သ့န့ၣ် ထီၣ်တဘၣ်နီတမံၤ တလိၣ်ဟးမၤဆဲးသးလၢပှၤဂၤ သုဟးမၤသံပူဟးမၤဆဲးပှၤကညီတဂ့ၤနီၤ. ပှၤမံၤဒိၣ်မ့ၢ် ပှၤမံၤဆံးမ့ၢ်နီၤ, ပှၤတၢ်လၢပှၤသးစဲမးမၤဒီး ပှၤဆၢမုၢ်လၢ်ကဲထီၣ်တကဲထီၣ် တလိၣ်မၤဆဲးပှၤကညီဘၣ်နီၤ. ပှၤတၢ်မုၢ်လၢ်န့ၣ် ပှၤဂုာ်ကျဲးစၢးတပှၢ် တုၤလၢကဲထီၣ်န့ၣ် သုမၤပှၤကညီသုဘၣ်ဆိကမိၣ်အံၤနီၤ. သုမၤပှၤခံမ့ၢ်သ့မ့ၢ်တဘၣ်န့ၣ် တလိၣ်မၤဘၣ်နီၤ. ဒ်သိးဝဲဒၣ်န့ၣ်တဲန့ၣ် သုမ့ၢ်ဒီးသုတၢ်ပိာ် သုက TikTok ပိာ် Instagram ပိာ်န့ၣ် ဆဲးပျုၢ်သုသးန့ၣ် တဘၣ်နီတမံၤဘၣ်နီၤ. ဆဲးပျုၢ်သုသးန့ၣ် သုအတီၢ်လီၤညီန့ၣ် ဘျုးတအိၣ်ဘၣ်. ပိာ်လၢပှၤဂၤလီၤမး တပိာ်လၢသုဘၣ်အဃိန့ၣ် သုမ့ၢ်အဲၣ်ဒိးလၢပိာ်န့ၣ် သုဆဲးပျုၢ်သး ဒ်သိးပှၤတဲအသိးန့ၣ် TikTok နီၤ. နမ့ၢ်အဲၣ်ဒိးပိာ်န့ၣ် ပဟ့ၣ်လီၤနဖျၢၣ်ခံ ဟးတဘျီဝံၤန့ၣ် ပာ်လီၤအဃိန့ၣ် အဃိန့ၣ်နီၤ ယဝဲထဲအ message အတဲနီတမံၤဘၣ်ကွၢ်. အမၤဆဲးပှၤညီလီၤနီၤ ထံၣ်ဧါ. မၤဆဲးသကိးမုၣ်န့ၣ် ထဲ message လၢပှၤညီန့ၣ် အဂၤအိၣ်ဘၣ်. How are you, bro? Okay. ကး ဟးကးထီၣ်ယဲလီၤအံၤ လီၤလၢအထဲအနုာ်လီၤ အတံၤထီၣ်ခိးလၢသီဖျၢၣ်လံ. ထံၣ်ဧါ တဖျၢၣ်န့ၣ် ဟဲထဲသ့ဘၣ် တဖျၢၣ်ဟဲထဲဘၣ်နီၤ. ပလီၢ်သုသးအံၤမးနီၤ အဲၣ်ဒိးတဲသုနုာ်လီၤသီဖျၢၣ်လံ ဟဲတဲ နယမနၤကန့ၣ် ဝဲကိးယ phone ကိးယ phone ကိးယ phone လၢယမံလံ. ယၤန့ၣ် ယမ့ၢ်မံလီၤ ယတခဲတၢ်နီတမံၤဘၣ်. မံလီၤမံလီၤ. ယတအဲၣ်ဒိးတဲအါထီၣ်မးဝဲဒၣ်အံၤ မ့ၢ်အဲၣ်ဒိးလၢမံၤဒိၣ်လၢ YouTube ပူၤန့ၣ် တဲယၤ ကတီၢ်လီၤနတၢ်ဂီၤဒၣ်ဝဲ ဟဲဆှၢအါထီၣ်နတၢ်ဂီၤတဘၣ်နီတမံၤဘၣ်. ယသ့ၣ်ညါနၤ ယတီၢ်လီၤ TikTok န့ၣ် ယကိးကမၣ်လၢအိၣ်မဟါန့ၣ် sorry လီၤ. ပှၤကျၢၤဘၣ်အီၤ ကျၢၤဘၣ်အံၤ ကျၢၤနီတမံၤဘၣ် ပှၤတီၢ်လီၤဒၣ်ဝဲ ကျၢၤဘၣ် ကစၢ်ကျၢၤဘၣ်အံၤ ကျၢၤနီတမံၤဘၣ်. Instagram တၢ်ဖျၢၣ်နီၤ ယကွၢ်နီၤ အဆံးဝံၤဝဲတၢ်ဂီၤတစးဝဲလၢၤဘၣ်အံၤ အဃိန့ၣ် တၢ်လၢသုမၤန့ၣ် မၤလၢဂ့ၤကတၢၢ် ဟးမၤအီၣ် ဟးတဲဆါဝဲ မံၤဟးဆိၣ်ဝဲညီထူဝဲညီတဂ့ၤမးနီၤ. ယကစၢ် Instagram တၢ်အိၣ်နီတမံၤဘၣ်ကွၢ် ထံဧါ တၢ်တအိၣ်နီတမံၤဘၣ် ယကစၢ် Instagram စ့စ့လီၤန့ၣ် တဘ့ၣ်မးတၢ်ဟီမး ယတီၢ်တၢ်ယဂဲၤတမုာ်ဘၣ်မး Instagram န့ၣ် စ့စ့လီၤ ဂဲၤတမုာ်မး. ခိးကွၢ်မး ယကပာ်ဖျါသု ယ TikTok န့ၣ် ယတီၢ်လီၤအံၤ တၢ်ဂီၤလၢ မဟါတဟါအဝဲ အဝဲဒၣ် တဲလၢအဝဲ အဝဲတ့ထီၣ်ဝဲဒၣ် တဝီမး ဟးတဲလၢပှၤညီန့ၣ် သုမ့ၢ်အဲၣ်ဒိးကွၢ်န့ၣ်မး ဖဲ TikTok ဝံၤ ယတီၢ်လီၤဖဲ TikTok လၢနီၤ TikTok ဝံၤ လဲၤကွၢ်ဖဲန့ၣ် ယတီၢ်လီၤအိၣ် တၢ်ဂီၤန့ၣ် ဆံးဝဲခံဝီသၢဝီလွံၢ်ဝီလံနီၤ ဆံးဝဲလၢာ်လီၤ ဖဲ TikTok ဝံၤ ယၤန့ၣ် ယသးအိၣ်တၢ်နီတမံၤ ယသးအိၣ် ယဂဲၤလိာ်ကွဲ TikTok တစဲးတမှဲ စးမီၢ်ဂီၢ်လီၤမး Instagram ကျၢၤသးလီၤမး နဝဲတဲတၢ်ဂၤယတူၢ်ဝဲန့ၣ်မးမၤန့ၣ် တဲလီၤ မ့ၢ်အဲၣ်ဒိးလၢ န Instagram ပီၤန့ၣ် တဲလီၤတဘၣ်နီတမံၤ နဟးဆိၣ်ဝဲညီ နထူဝဲညီ နဟးတဲဝဲညီ နဖိသၣ်ခွါအိၣ်ဧါ နမုၣ်ကနီၤအိၣ်ဧါ ဟးကိးစ့ဘျ့ဘျ့ ဘျ့ဘျ့ ယၤန့ၣ်လွဲထူဘျ့ဘျ့ ဆိကမိၣ် နီၢ်ပလီၢ်သးန့ၣ် နတမ့ၢ်လွဲထူဘၣ် နန့ၣ်ထွံလီၤ အဲၣ်ဒိးတဲယဲလီၤ. နမၤဘူၣ် နတူၢ်မ့ၢ်တဘူၣ်ဘၣ်န့ၣ် တလိၣ်မၤဘၣ် အိၣ်လီၤ. နမၤဘူၣ်နတူၢ်မ့ၢ်ဘူၣ်တီၢ်လီၤ နတၢ်ဂီၤကွဲးလီၤတမံၤန့ၣ် ဆိၣ်အီၤ ဟးဆိၣ်ဘၣ်ညီဝဲဝဲ ဆိၣ်ဘၣ်သးဆိၣ်ဆိၣ် တဲဝဲဘၣ်သးတဲတဲနီၤ. သ့ဒီးကိးလီၤဝါဖိ တၢ်ဆိၣ်တဖျၢၣ်ခံဖျၢၣ်လီၤ ဆိၣ်လဲၤလၢ် တဖျၢၣ်လီၢ်လီၢ် တဖျၢၣ်လီၢ်လီၢ်မးမးလီၤ. တၢ် နအိၣ်လၢကလုာ်ဂၤထံကီၢ်မ့ၢ်ဂ့ၤ, နဖျဲးဖဲလဲၣ်ဖျဲး တၢ်ကူၣ်ဘၣ်ကူၣ်သ့အိၣ်ဖဲလဲၣ်အိၣ်န့ၣ်နီၤ, နမ့ၢ်တမၤတၢ်ဂ့ၤဘၣ်န့ၣ် မတဂၤမးတပာ်ဒိၣ်နၤဘၣ်. ပှၤအိၣ်လၢကလုာ်အဂီၢ်နီၤ, ပှၤတၢ်ကူၣ်ဘၣ်ကူၣ်သ့တအိၣ်တၢ်လၢ တၢ်နၢ်ပၢၢ်ထီဘျဲၣ်ထီသနာ်က့န့ၣ် ပှၤမ့ၢ်တအိၣ်ဒီးတၢ်သ့ၣ်ညါတၢ်ပာ်ကဲဘၣ်န့ၣ် ပှၤတဂၤမးတပာ်ဒိၣ်အဃိန့ၣ် နသ့အီၤလၢကီၢ်လၢကျဲတမှဲဒီးတၢ်ဆိကမိၣ်တဖျၢၣ်ခံဖျၢၣ် နဟဲက့ၤအူလီၤလဲၤလိၤ ကွဲးလီၤလဲၤလိၤ မတၤမးတပာ်ဒိၣ်နီၤဘၣ်. ပလီၢ်နသးမး နမံၤဒိၣ်လၢ YouTube ယဒ်သိးပှၤဂၤဒီး ယအဲၣ်ဒိးတဲပှဲၤလီၤနီၤ. နမ့ၢ်တီၢ်လၢခံဘျီလၢနဂီၤသ့ၣ်ကလီၤလၢ YouTube ယလီၤနီၤ, ဟ့ၣ်ဘျီနီၤ. ယဆၢလၢနကဒုးလံာ်တၢ်လီၤသ့ၣ်တဖၣ်န့ၣ်ခဲလၢာ်, ဒီးပှၤလၢမ့ၢ်လဲၤထဲဘၣ် message သ့ၣ်တဖၣ်န့ၣ် ယဃ့ဝံသးစူၤ တမ့ၢ်ယၤဘၣ်, ဝံသးစူၤကိးဒဲး, ယဆၢလၢသုကနၢ်ပၢၢ်ယၤမး, တမ့ၢ်ယၤဘၣ်အဃိန့ၣ် ဝံသးစူၤနီၤ. ဝဲဒၣ်သုမ့ၢ်ထဲဘၣ် message အီၤမ့ၢ်ဆိၣ်သုဒီး တဆိကမိၣ်လၢယၤတဂ့ၤ, မ့ၢ်သုဃ့ဝဲလၢတၢ်ကလုၢ်န့ၣ် ဆၢန့ၢ်ယၤလၢနတၢ်ကလုၢ် ယအဲၣ်ဒိးသ့ၣ်ညါအဃိန့ၣ်, ယကလုၢ်ဒီးအကလုၢ်န့ၣ် ဆၢန့ၢ်ယၤ သုမ့ၢ်အိၣ်သးသ့ၣ်ညါ, သုမ့ၢ်အိၣ်သးထိၣ်သတြီၤ ယကလုၢ်ဒီးအကလုၢ်န့ၣ်မး. ပှၤတနီၤဟဲတဲယၤ, အီၤန့ၣ်အမၢလီၤ, တဲယၤတဆိၣ်ဘၣ်, ဒုးကနၣ်ယသုတၢ်ကလုၢ်ဖျၢၣ်မး. ယသကိးစ့ၢ်န့ၢ်အီၤတဂၤ, လဲၣ် အီၤန့ၣ်မုၢ်ဂီၤညီကွၢ်ဒ့လီၤ, အီၤန့ၣ်မုၢ်ဂီၤညီကွၢ်ဒ့လီၤ, န တလဲၤတဲဒၣ်လီၤ, လဲၤတဲဒၣ်လီၤအီၤန့ၣ်ဒီး, အီၤန့ၣ်မုၢ်ဂီၤညီကွၢ်ဒ့လီၤ. ပှၤလၢသ့ၣ်ညါယဂ့ၢ်သ့ၣ်တဖၣ်န့ၣ် တဲယဲကွၢ်လီၤ, ပှၤလၢမ့ၢ်တသ့ၣ်ညါယဂ့ၢ်ဘၣ်ဒီး ကဆိကမိၣ်လၢယၤလီၤမးနီၤ. ကလီၤဝါန့ၣ် ယထဲတဘၣ်ထဲန့ၣ်ယၤဘၣ်, message န့ၣ် ယတထဲကလီၤဝါဘၣ်ယၤန့ၣ်နီၤ, အဃိန့ၣ် ယတဲပလီၢ်သု, ယၤန့ၣ် ယမ့ၢ်တဲလီၤညီန့ၣ် ပှၤထဲယၤကလီၤဝါမ့ၢ်အါဖျၢၣ်ဖျၢၣ်လီၤန့ၣ်, အီ ယတဲလၢ ယထဲမး ပှၤထဲမ့ၢ်အါဖျၢၣ်လီၤလၢ သ့ၣ်ညါလၢရ့သးန့ၣ်မး ယဆၢတၢ်ကလုၢ်လီၤ. ပှၤမ့ၢ်တဆၢန့ၢ်ယၤတၢ်ကလုၢ်ဘၣ် ယမ့ၢ်ဝဲဆၢန့ၢ်ယၤတၢ်ကလုၢ်, ပှၤမ့ၢ်တဆၢန့ၢ်ဝဲဘၣ်လၢ မ့ၢ်ထဲယၤကလီၤဝါလၢ ယကတုၤလိာ်ဖဲလီၤ စ့စ့လီၤ. ယတဲပှဲၤလီၤမး သုမ့ၢ်တနာ်ယၤတဆိလီၤ. ပှၤထဲ message န့ၣ် တမ့ၢ်ယၤဘၣ်အဃိန့ၣ် ယဟ့ၣ်ပလီၢ်သုမး ကဆိၣ်သုထူသု သုကဆိကမိၣ်လၢယၤလီၤ. ဆိကမိၣ်နီၤ, ဆိကမိၣ်ဝဲဒၣ်သုအမၤဝဲညီန့ၣ် ဆိကမိၣ်တကဲအံၤ. အဃိန့ၣ် ယတအဲၣ်ဒိးတဲအါအါလၢၤဘၣ် ယကတဲန့ၣ် ယဒ့မုၣ်ဖိတဂၤသ့ၣ်အဝဲ အတၢ်န့ၣ်လဲၤမၤဟးဂီၤဝဲ Instagram ဘျီဘျီအံၤလံနီၤ ဘျီဘျီအံၤလံ. ဒ့မုၣ်ဖိတဂၤမး Instagram န့ၣ် လဲၤမၤဟးဂီၤတၢ်ဘျီဘျီလံ. အံၤနီၤ Instagram န့ၣ်လၢနထံၣ်ဘၣ် စဲးလီၤဒီဒူၣ်အံၤ, အသ့ၣ်ဝဲတထံၣ်အါလၢၤဘၣ်မးအံၤ, ကွၢ်, သုအမၤဝဲညီန့ၣ်ဆိကမိၣ်, ဆိကမိၣ်ကဲအံၤ. သုမ့ၢ်အဲၣ်ဒိးလၢသု Instagram ပအီၣ်ကွၢ်သုတၢ်န့ၣ် တဘၣ်နီတမံၤဘၣ် တီၢ်လီၤမၤလီၤတဘၣ်နီတမံၤ သုဟးဆိၣ်ဝဲညီန့ၣ် ဘၣ်ဝဲသးတမုာ်ဘၣ်မး, ဒိသူၣ်ဒိသးအံၤမး. အကိးယၤလၢ bro ဒုး ယဒိးန့ၢ်ပှၤဖိခွါ, အကိးယၤလၢ sis ဒုး ယကဲပှၤမုၣ်. အကိးလၢ bro ဘၣ်, လၢ sis ဘၣ်, နဖိသၣ်ခွါအိၣ်ဘၣ် နဖိသၣ်မုၣ်အိၣ်ဘၣ် ကးတကွဲးန့ၣ်နီၤ, ပလီၢ်သးမး. အဲၣ်ဒိးမံၤဒိၣ်အံၤ, ဟးထဲ message လၢပှၤညီ, အမၢဒုးလံတၢ်ဂီၤသ့ၣ်ဒုးလံလိၤ, တမူတကိး, တကိးအမၢဒုးလံတၢ်ဂီၤမး, တလ့ၣ်ဘၣ်, နပလီၢ်နသးမး တဲတဲ, ဟးမၤဝဲညီန့ၣ် အဃိသတးန့ၣ်, တမ့ၢ်ထဲထဲလၢအဘၣ်ဘူးထီၣ်ဘၣ်နီၤ, လၢတဘၣ်တဘၣ်သ့ၣ်တဖၣ်နပလီၢ်သးမး ကမၤသ့န့ၣ်အဃိန့ၣ် ဟးထဲ message လၢပှၤညီ မၢဆၢတၢ်ကလုၢ်သ့ၣ်စၢဘၣ်ဝဲခါတကလဲၣ်ယၤ, ထဲ message လၢပှၤညီ, သုကဆိကမိၣ်လၢယၤအီၤ မ့ၢ်ယၤအီၣ်ဖျါန့ၣ်က့, ထဲ message လၢပှၤညီ, မၤဘူၣ်တူၢ်တဘူၣ်ဝဲဘၣ်ကဲ ကဲထီၣ်ဘၣ်, မၤဘူၣ်မ့ၢ်ဘူၣ်မ့ၢ်ပာ်သးမၤဘူၣ်တူၢ်ဘူၣ်န့ၣ်, တီၢ်လီၤကစၢ်ထီၣ်ဖးတံၢ် အဃိန့ၣ် ယအဲၣ်ဒိးတဲပှဲၤလီၤနီၤ, ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ခိးကွၢ်မးနီၤ, မ့ၢ်မၤဒံးဝဲယဲဒုး, အတၢ်အိၣ်မူဖျါဒံးမးဝဲဒီး အဲၣ်ဒိးမံၤဒိၣ်အံၤအဃိန့ၣ် ယမၤဒိၣ်နီၤက့, ကဲ ထံၣ်လိာ်သးလၢခံနီၤ, ထံၣ်လိာ်သးလၢခံ အိၣ်ဆူၣ်အိၣ်ချ့ကိးဂၤဒဲးနီၤ, နကဲပဒုၣ်ပဒါကဒဲး, ဒီးပှၤလၢ ပှၤထဲကမၣ်သု message သ့ၣ်တဖၣ်န့ၣ် ဝံသးစူၤ တမ့ၢ်ယၤဘၣ် အဃိန့ၣ်တလိၣ်ဆိကမိၣ်နီၤ, ဒီးပှၤလၢပှၤဆိကမၣ်သ့ၣ်တဖၣ်န့ၣ် တမ့ၢ်ယၤဘၣ်နီၤ, ဘၣ်ဆၣ်သနာ်က့မံၤအိၣ်လၢယၤဒီးအဃိန့ၣ် ယတဲဖျါပလီၢ်သုမး အမံၤဒီးအိၣ်လၢယၤ အတၢ်ဂီၤဒီးအိၣ်လၢယၤ အိၣ်တမူတကိးဂီၤ ယတၢ်ဂီၤ, ဘျီဒီး လဲၤဆိၣ်နၤ ကိးလီၤသးလွဲထူ နထံၣ် YouTube channel နထံၣ်ယသးဝံၣ်ဒၣ်ယၤ, အခဲတလိၣ်မၤဒိၣ်န့ၢ်ယမံၤဘၣ် တလိၣ်ဘၣ်နီၤ, ယကစၢ်မၤတဂၤ မ့ၢ်ဒိၣ်ဒိၣ်မ့ၢ်ဆံးဆံးဆံးတခဲဘၣ်မးနီၤ, လၢယသးစဲတခါ ယမၤမ့ၢ်ကဲန့ၣ် ယသးမုာ်လီၤ အတလိၣ်အဒိၣ်ဆံး ယတၢ်သမူတၢ်သးဝံၣ်တလိၣ်အကွၢ်ယတၢ်မံၤလံယဲဘၣ်, ပှၤဘၣ်န့ၣ် ယကွၢ်ကွၢ်မုာ်ကွၢ်မုာ်ဆိဘၣ်နီၤ ယခဲအီၤနီၤ, အဃိန့ၣ်ယတဲပလီၢ်သုမး.